Okay နီၤ, ခဲန့ၣ် ယကလဲၤဒိဝဲဒၣ် ထံကျိဒိၣ်လီၤမး, မတၤလၢကျိမ့ၢ်ရၢမကျိ, ခဲန့ၣ် ပအိၣ်မတၤလၢကျိမး, ပဒၢး ပဒၢး ပဒၢး, လံညါတံတူာ်ဒၢးမး တံတူာ်, တံတူာ်ဒၢး, တံထးဒၢးအံၤ တံထး, လဲၤလဲၤဖးဆူလၢ်, တၢ်လၢတံထးဒၢးမးလံညါ, လဲၤဒိန့ၢ်မ့ၢ်နၤ, အဝဲ ထဲန့ၣ် ကၠီမူး ကၠီမူးအဒၢး, ဒိန့ၢ်ဝဲဒၣ်ကၠီမူးဒၢး, ကၠီမူးဒၢး ကၠီမူးဒၢး ကၠီမူးဒၢး, ကၠီမူးဒၢးဒီး ဘှီဝဲဘၣ်, ဘှီဘၣ်က့ၤမုာ်လီၤ, ဒ်သိးလၢနအိၣ်လၢညါလီၤ. ဒ်သိးလီၤတၢ်လီၤအံၤ, လၢကွၢ်လၢ်ပူၤ, ထံဒိၣ်လီၤမးအံၤ, ထံကျိဒိၣ်လီၤ ထံကျိဒိၣ်လီၤ, ထံကျိဒိၣ်လီၤအံၤ ကွၢ်ကၠူလီၤတၢ်လၢညါ, ညါဆိကမိၣ်ဒီးဆီခိၣ်ကွၢ်ကၠူလီၤတၢ်အံၤ, ကွၢ်ကၠူလီၤတၢ်ဖဲအံၤ, ထံဆါလီၤ လၢညါ ဖံလၢပှဲၤဖံဒၢး, လၢပှဲၤဖံဒၢးမးအံၤ, ဒိန့ၢ်နီၤ, ဒိဆီဆီ, အံၤကၢဘ့ၣ်အပၢ်ဒၢးအံၤ, အဝဲတံဖီလီၤဝဲပၢ်ဒၢး လၢပဒၢးတ့လၢသီမး, တ့သီဒီဖျၢၣ်လီၤ, ယန့ၢ်စီၤဒၢးစီၤစီၤ, စီၤဒၢးဒၢးလၢသုးဘျါ, ပကလဲၤခဲန့ၣ်လၢထံကျိမး ပကလဲၤကွၢ်ဒီးထံဒိၣ်လီၤ, နတဒိၣ်မုၢ်နီတဘၣ် ဒိၣ်စဲးစဲး, တံဘျုးထူပၢ်ဒၢး, တံတူတံပၢ်ဒၢး, တံတူတံပၢ်ဒၢး တံတူတံပၢ်ဒၢး ခဲကျူဒၢး ခဲကျူ, ခဲကျူဒၢး ခဲကျူ, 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 မၤလီၤ, လၢခဲကျူအမၤအံၤ, ကဲနီၤ ခဲဒ်ပကလဲၤ, တၢ်လၢလၢညါ, ကျဲကျါသုကွၢ်နီၣ်ဘၣ်လၢၤဘၣ်အံၤ, လၢညါအံၤ ဖံဝဲဒၣ် ဖံဝဲဒၣ်ဒၢးဖဲန့ၣ်, တ့လၢသီအံၤ, နီၢ်ဝဲလၢပၢ်ကၠိဝဲဖဲန့ၣ် လၢဒၢးပၢ်ကၠိန့ၣ်, တၢ်လၢလၢညါကူပၢ်ဒၢးကၢဘၣ်ထီဘိအံၤမး, ကၢဘၣ်ထီဘိအံၤ, အန့ၣ် ခဲဘၣ်ဖူလၢဘံလၢမ့ၢ်ဝဲ သုကွၢ်နီၣ်ဘၣ်ဘၣ်ဆိ, ဖံကျဲဃၢၤဒၢး ကိးကၠးမံၤပှၢ်ဒၢးန့ၣ်, ဖံကျဲဃၢၤဒၢးအံၤ, စးတမူအိၣ်ဂ့ၤမး စးတမူ, စးတမူမိၢ်အိၣ်ဂ့ၤဝဲ, ခဲန့ၣ် ကျဲဘိယဲၢ် ကျဲဘိလၢညါ အဝဲအိၣ်ဒီးသ့ၣ်ဒီဒူၣ် ခဲအံၤဒီး ဖူဝဲ ပမၤပျံၤငီၤ, လၢကၠီကျိဒၢး, ကၠီကျိဒၢး ကၠီကျိ, လၢညါအဝဲတံကၠီမူပၢ်ဒၢးမး, အဃိအဃိန့ၣ်အိၣ်ဒံး, လၢညါလၢကဲကိးဒီမးအံၤ, ကိးဒီဝဲဒၣ်မၤကီၢ်စနီကၠိန့ၣ်, ကိးဒီဘျဲၣ်, အိၣ်ဒံး ခဲန့ၣ်, လၢညါဒၣ်, ဖုကၠီမူဖုဆါတၢ်ဖဲမီၢ်အံၤ, အဒုး, ဆဲးကျါစဲးတံၢ်ဒီး, ဘၣ်ဆၣ်မီၢ်အံၤ, လၢညါဒၣ်, ကျဲဖဲဒၣ်တိၢ်ဖိဖဲတဘိမီၢ်အံၤ, ခဲဒၣ်ကဲဒၣ်ဘံလၢမုၢ်ကၠီဒီး, ပကလဲၤကွၢ်ဆိလၢမဲရၤမုၢ်ကျိနီၤ, မဲရၤမုၢ်ကျိဒိၣ်လီၤတစဲးမး, တစဲးကွဲဖိ, မဲရၤမုၢ်ကျိဒိၣ်လီၤဝဲ ကွၢ်မီၢ်အံၤ မဲရၤမုၢ်ကျိဒိၣ်လီၤတစဲးကွဲဖိ, န့ၣ်, အဝဲသးလီၤထံလီၤထံဘှါ, လီၤထံဘှါ လီၤထံဘှါ, အဝဲဆံး, မ့ၢ်မဲရၤမုၢ်ကျိဒိၣ်လီၤတစဲးကွဲဖိ, ဆိကမိၣ်မ့ၢ်ဒ်သိးတိၢ်လၢအဝဲဘိန့ၣ်ဒုး, ထီၣ်ဘးလံ, ဖဲတိၢ်လၢဘိဒၣ်ထီၣ်လၢမး, ကျိဒိၣ်လီၤအံၤ မဲရၤမုၢ်ကျိ မဲရၤမုၢ်ကျိ, အဒိကံ, န့ၣ်မးတၢ်စူၣ်မိၢ်ကိၢ်လီၤနီၤ တၢ်မ့ၢ်စူၣ်ဒီနံၤဒီနၤဒုး, ဖးဒိၣ်ကံ ဆိကမိၣ်ဒုးလၢအဂၤတဘၣ်ဒံးဘၣ်ဒုးကဘၣ်ဒိၣ်, ကီၢ်စၢ်လံ, တၢ်လၢအဝဲသရၣ်မုၣ်ကၠိခိၣ်ဒၢး, လၢသရၣ်မုၣ်ကၠိပျီမူဒၢး, လၢထန့ၣ်ဒၢးဆၢလၢဘၣ် ခီဘံၣ် ခီဘံၣ်, ခီဘံၣ် ဖးဒိၣ်ကံ ခီဘံၣ် ခီဘံၣ်, လၢညါပအိၣ်တိၤလိၤပကွၢ်ကၠိလီၤအံၤမး, လၢပျၢၤဘၢလံ, လၢပျၢၤဘၢလံနီၤ လၢပျၢၤဘၢန့ၣ် အဝဲ, လၢညါတိၤဆံးဆံးဖိ လၢညါတိၤဃာ်သံဖိန့ၣ်, အဝဲ, အကၠီမဒုမး, လၢဖျၢၣ်ဘၢဝီဒီး အဝဲထီတုၤယံၤလီၤ. ကဲနီၤအံၤ ဟဲလိတခီဘံၣ်, ယပစူမးအံၤ, တခီဘံၣ် တခီဘံၣ်, တခီဘံၣ် တခီဘံၣ် ပျဲၢ်, တဝဲညါပျဲၢ်, ပျဲၢ်, ဝဲတဝဲညါ ဝဲတဝဲညါ, အလိၣ်န့ၣ်, လၢတံၢ်ကၠီမိၢ်ပၢ်ဒၢးဆၢလၢ်ဘၣ်အံၤ ပျဲက့ၤသုလၢ အဝဲထံခံဘၣ်နီၤ, လၢက့ဒဲးဘၣ်, လၢညါတံကျိဒၢးဘၣ်န့ၣ်, လၢ တံကျိဒၢး, လၢန့ၣ် ထံကျိလီၤလၢန့ၣ် လၢထံခံမးအံၤ လၢထံခံ, လၢက့ဒဲးန့ၣ်, မရၢမုၢ်ကျိ ကဲ တမံၤနၤ တကွၢ်ဖးဒိၣ်, လၢညါသုအိၣ်ခါ ပလးရူခါအိၣ်ဒံးဘၣ်အံၤ, ပလးရူအံၤ, အိၣ်ဝဲရူပလးရူအံၤ, အဖူထီၣ်ဝဲဘံလါမုၢ်ကျါန့ၣ် ကွၢ်နီၣ်တဘၣ်လၢၤဘၣ်, ယတၢ်လီၢ်ကျဲ ဘျီဖးဒိၣ်, အမးအံၤ ထံကျိဒိၣ်လီၤ, ထံကျိ ထံကျိ ထံကျိဒိၣ်လီၤ ထံကျိဒိၣ်လီၤ, အဒိၣ်လီၤဒိၣ်ဒံးဘၣ်မး ဒိၣ်ဆံးဖိလံလီၤ, တၢ်ကဲဖးဒိၣ်လံအီလံဘိဘၣ်ယဲ လၢညါဝီၤတၢကိးဒီးအံၤ လၢဒိးပၠးသုက ဒိးပၠးသုခဲလၢာ်လီၤ, ဝီၤတၢတၢ်အိၣ်သး, ခီဖျိအဒိၣ်ခွံ အိၣ်ဒံး, လၢန့ၣ် ထံကျိကြီဖိဘ့ၣ်, လၢညါ ပှၤသးပှၢ်ထူဘီပှၤမၤ ပှၤထူလၢမနံၤ ဘီကြီဘ့ၣ်မး, ဘီကြီဘ့ၣ်, ဘီကြီဘ့ၣ်အိၣ်ဒံး, တၢ်လၢန့ၣ်ကဲကိးဒီးမး ကိးဒီး တၢ်လၢန့ၣ် လၢညါယပၢ်ဆါတၢ်ဖဲအံၤ, ဆါတၢ်ဖဲအံၤ, ပတ့ဝဲဒၣ် ကီၢ်စါမး, တဘျးမုၢ်အိၣ်ဖဲအံၤမး, လၢညါကၠီမုၢ်ဖု, ဖုကၠီမုၢ်ဖုအဒဲအိၣ်ဖဲမး, ဖဲပှၤဂၤအိၣ်ဖျဲၣ်မး နဟီဒ်န့ၣ်ခဲအံၤဒၣ်, ပှဲၤငွေဒီဖိဒီး, ခဲန့ၣ်ပကလဲၤဒိးပၠးသုလၢမဲာ်တလးကျိမးနီၤ, တလးကျိန့ၣ်ဒိၣ်လၢဖးန့ၣ်လီၤ, တလးကျိ မဲာ်တလးကျိ ပကလဲၤဒိးပၠးသုဒၣ်လဲာ်မူမး, တလးကျိ, ဖဲပလဲၤသ့ပလဲၤဒိးပၠးသုမး, လၢထးခီလဲၤထီဘိဘၣ်, လဲၤဒိးပၠးသုတုၤဝဲ နီၣ်တိၢ်လိာ်ပာ်ကွံလိာ်န့ၣ်, လၢကွံဘီလိထံလီၤဆူၣ်ကျါ ဒိးပၠးသုလီၢ်ခံတဘဲးဒီး ကီၢ်စနီကၠိမးအံၤ လၢညါနီၤ လၢညါကိးဒီးမး ဝီၤဒဲတၢကိးဒီးလၢညါဖဲလၢဖျၢၣ်, လၢန့ၣ်မဲာ်တလးကျိ လဲၤဃီလံ မဲာ်တလးကျိ, ဒိးပၠးသုမဲာ်တလးကျိမးအံၤ, တိၤဘိအိၣ်ဒံးလီၤအံၤ တိၤဘိသုကွၢ်နၤဘၣ်ဒီးအံၤ, ဆိကမိၣ်, တိၤဘိတမီၢ်လၢတံၢ်ထးကၠိလံ လၢတံၢ်ထးဘိလၢညါန့ၣ်, တိၤဘိအိၣ်ဒံး, မ့ၢ်တဲန့ၣ် တံၢ်ထးတၢ်သ့ၣ်နီၣ်လီၤအံၤ, တံၢ်ထးန့ၣ် ပၢ်တံၢ်တၢ်သ့ၣ်နီၣ်အိၣ်ဒံး, နီၤလၢန့ၣ်, ပလဲၤဒိးပၠးသု တၢ်လၢမဲာ်တလးကျိမးအံၤ လၢညါဖုကျဲကွဲးဒၢးဆၢလီၤအံၤ, လၢန့ၣ် နီၣ်တိၢ်လိာ်ပာ်ဒၢးပာ်ကၠိန့ၣ် ပလဲၤဒိးပၠးသုကဆီဆီနီၤ, မဲာ်တလးကျိ မဲာ်တလးကျိ လၢကျိဒိၣ်ရၣ်, ပဒိးပၠးသုမး ပလဲၤထီၣ်ဒိးပၠးသုဆီဆီ, လၢနီၣ်တိၢ်လိာ်ပာ်ကွံညါန့ၣ် ပမၤဂ့ၤ လီၤနံၤရၣ်ဘျီညါ, လၢညါ အဝဲ ဖုကၠီမုၢ်ဖု အဝဲအဒဲ အဆဲမးအံၤ အဆဲလၢခံယါကျါအံၤ, အလီၢ်လၢအလီၢ်လၢမဲရၤမုၢ်ကျိဘၣ်န့ၣ်, မဲရၤမုၢ်ကျိဘၣ်န့ၣ်နီၤ, အံၤလၢ တိရ့ၣ် တိရ့ၣ်, တိရ့ၣ်ခိၣ်ယၤအိၣ်ဒံး, အအံၤဒိတၢ်မူဟါမုၢ်ဆဲး, တိရ့ၣ်အိၣ်ဒံး, တၢ်ဘၣ်ဒိတၢ်မူဒီးဖါစံလၤမးအံၤ, ပှၤခံ, ဖါစံလၤ ဖါစံလၤ, ဖါစံလၤဖးဒိၣ်လံ, ကဲနီၤ ခဲပကလဲၤဒိယၤန့ၣ်သုလၢ ညါ တံၢ်ထးမၤဝဲဒၣ် အဝဲ ကီၢ်တၢ ရူ ကိးဒီး ကိးဒီးရူလၢန့ၣ်, ဒိးပၠးသုနီၤ, ကဲဒၣ်ဘိမဲာ်တလးကျိမးအံၤ လၢထးခီန့ၣ် အိၣ်လၢမနီၣ်တိၢ်လိာ်ပာ်ကွံမးအံၤ, လၢညါ တံၢ်လၢဟဲမၤကွံဖဲအံၤ, တံၢ်လၢဟဲမၤကွံဟဲမ့ၢ်ပှၤသုလဲၤလံဧါ, စဲးလီၤအံၤ, လဲၤဒိးပၠးသုကလၢတၢ်လၢမူဟီၣ်ကၢၢ်နီၤ, ပကွၢ်နီၤ, ကဲ ဘိလ့ဒၢး ဘိလ့ဒၢးအံၤ ဘိလ့ဒၢး, ဒ့လ့ဒၢး ဒ့လ့ဒၢး, ဒိးပၠးန့ၣ် ညါဆိကမိၣ်မ့ၢ်ဝဲ, အံၤနီၤ တံၤဘိလ့ဒၢး တံၤဘိဒ့လ့ဒၢး, အလၢနဖိလံအီၤ, ဖိလံအီၤ, နီၤ ဒိးပၠးသု ထကလၢထးခီလၢကိးဒီးလၢ တံၢ်ထးတ့ပာ်ဝဲလီၢ်လီၤန့ၣ် ဒိးပၠးန့ၣ်ညါဆိကမိၣ်မ့ၢ်, ဆ့ၣ်နီၤဒီး, တံၤဘိလ့အဖိခွါ, တံၤဘိလ့အဖိခွါအကိၣ်သ့လံ, ကၠီလံ လီၤအဲၣ်ရၣ်အံၤ, နီၢ်နီၢ်လဲၤထီၣ်ကၠိဧါ, အကိၣ်ဘဲဧါ, အကိၣ်ဘဲဧါ, မ့ၢ်ညါညါစဲနၤနီၤ, မ့ၢ်ညါညါစဲနၤကိၣ်ဘဲနီၤ, တဲအကိၣ်ဘဲဒီး, ကၠီလံ ကၠီလံဒီး, အိၣ်နီတိၢ်လၢၤဘၣ်အံၤနီၤ, နညါဟဲဒိးပၠးလံနညါနီၤ, ဝဲညါဘိလဲၣ်, ဟဲဒိးပၠးဒ်, ဟဲဒိးပၠးဒ်ညါဆူမိၢ်ဒၣ်လဲာ်, ကံထး, ကဒါဝ့ၢ်ဧါ, ဒိးပၠးန့ၣ်မး, အီၣ်ဘဲ အီၣ်ဘဲလံ လံ, နီၢ်နီၢ်လဲၤထီၣ်ကၠိနီၤ လဲၤ, နလဲၤ, ဝဲအီၣ်ညါယၤ, သ့မိၢ်လဲၤဝဲဧါ, ဝဲဘိယၤ, သ့လိၣ်သ့ဝဲလဲၣ် မၤလၢပံဖိန့ၣ်, လၢတခါန့ၣ်ထံၣ်ခါန့ၣ်ထံၣ်, ဝံၤလၢပှၢ်န့ၣ် အတၢ်နုနု တၢ်နုနု, အဒိးပၠးန့ၢ်ဘၣ်မဲာ်တီလၤကီး, လၢညါလဲၤကီၢ်ချၢကျါ, တံၤမုၢ်လ့ဖိခွါညၣ်ဝါကီးဂၤ, တံၤလၢမုၢ်ဆါခီ တံၤမုၢ်နီၢ်ခီ တံၤမုၢ်နီၢ်ခီညၣ်သူ, တံၤလၢမုၢ်ဆါခီန့ၣ်ညၣ်ဝါကီးဂၤ နီၢ်, ဝဲ, လီၤလၢဖိဒၣ်ညၣ်သူကီးအဂၤ, ဒ်လံအမါ ဒ်လံအမါ, ယံၤအီၤဖိဒီးလီၤ, ဘှီလံနီၤ, ဘှီလံနီၤ, တလါညါလၢ်, ကလါနီၤ, လါကီးဆံနိလီၤမ့ၢ်, လံအမါဝဲအံၤ, နနီၢ်ထံၣ်ဘၣ်နၤဘျီ နီတဘျီဒံးဘၣ်လဲၣ်, ထံၣ်ဘၣ်နၤလၢ, လၢတဲဖိလၢ်နီၤ, ပဝဲဖဲဒိးပၠးန့ၢ်အဂီၢ်, ပမ့ၢ်ပာ်လီၤပှၤထံ, တံၤဘိလံအမါဝဲတံၤဘိလံ, အီၣ်ကၠီလံ, အီၣ်ကၠီလံ အီၣ်ကၠီလံ, တဲခဲပလဲၤဒိလၢ, ကွီၢ်တၢ်ကိၢ်ဒီးလၢထးခီဘၣ်, လၢဆံခံလၢန့ၣ်ဘၣ်နီၤ, ဘၣ်ဘၣ်, ဘၣ်, ကၠူကၠူ, လဲၤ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 , ဘၣ်ဘၣ်ဒီး ဘၣ်ဘၣ်ဒီး, ကဲ တၢ်လၢန့ၣ်, လၢညါဃိလီၤဖီမိၢ်ဒၢးအံၤ, ညါဃိလီၤဖီမိၢ်ဒၢးလၢဒ်ဝဲကိးနီၢ်ဘၣ်ဒံး, တမီၢ်လံ, ဃိလီၤမိၢ်ဒၢး လၢတပၤလၢမီၢ်ပူၤကီဝဲလံမး, လၢမီၢ်ပူၤကီအံၤ, လၢညါဃိလီၤဖီမိၢ်ဒၢးခီခီကံ, ဒီးပျဲသ့တၢ်လီၢ်ကျဲ တၢ်ဘျီညါတနံၤညါ, ဒီးပျဲတၢ်လီၢ်ကျဲ ယပာ်လီၤလၢလဲၤဒိလၢစံၣ်ဘျီအိၣ်တခါယဲ, ပာ်လီၤဘၣ်ဒံးဘၣ် အဲၣ်ဒ့တဝံၤဒံးဘၣ်, တၢ်လီၢ်လၢညါအဝဲ, ထံအီၣ်ထူအဒၢးလၢ, ရၢမၢၢ်န့ၣ်ဒီး, နဒၢးလၢလဲၣ်, အမိၢ်ကလံၤဒၢး, လၢမီၢ်ပူၤလၢမီၢ်သးညိၣ်ဖးဒၢးဘၣ်, လၢ, မီၢ်သးညိၣ်အဖိမုၣ် တၢ်, လီၤထံဒိလီၤနကစၢ်, လၢအဝဲ, ဖုကွၢ်ထံဒၢးလၢညါအံၤမး, ဖုကွၢ်ထံဒၢး, လၢဆိလ့ဒၢးအံၤ, လၢ, ကၠီလိာ်ဘီ, ကၠီလိာ်ဘီဒၢးလၢညါလီၢ်မီဒၢးလီၢ်, ခဲဒ်အိၣ်လၢ, တၢ်နမါ, ကဲပၠး, တၢ်လီၢ်နီတမံၤဒၢးအံၤ, တမံၤဒၢးတမံၤ န့ၣ်န့ၣ်, ကဲနီၤကဲဒ်, ပဲတုၤလၢဝီၤတၢ်ကိၢ်ဒီးလံ, ဝီၤတၢ်ကိၢ်ဒီးအံၤ ဝီၤတၢ်ကိၢ်ဒီး, ညါဝီၤဒ့ရူဝဲအံၤ, ထံဆးဝဲ ဝဲ, တရၣ်ဖးဒိၣ်ဝဲ, ဝဲတနီၢ်ကူထီၣ်လၢ ဝဲ, အိၣ်လိၣ်န့ၣ်လၢခါပာ်တကပၤတခီ, ဝဲတရၣ်, ဝဲ, ကူထီၣ်ကရီ, ဝဲဘီဘံၣ်စံၣ်လီၤ လိၣ်ကၠီပျီလံ ကဲဝဲ, ထိၣ်ထိၣ်လၢယံၤစံၣ်တိညါန့ၣ်, မၤသးယါအံၤလီၤဂာ်လၢတရၣ်တမါနီကဲဝဲန့ၣ်နၤ, ဝဲ, ကရီလၢခါပာ်, ဝဲ, ပာ်ပာ်ပာ် ဆိကမိၣ်လၢထံဒိၣ်လီၤဟီ တမ့ၢ်ဒီး, ကၢ်ခိၣ်ဝဲ, ကဲလီၤန့ၣ် လၢညါမုၢ်ကၢ်အံၤဒိကဲနၤလၢတိၤဖိလၢမး လၢဝီၤတၢ်တိၤဖိန့ၣ်, တိၤဖိန့ၣ်လၢန့ၣ်, ထံကျိဒိၣ်လီၤအံၤ, လၢညါကါခီထံဝဲမးအံၤ, လၢညါဂုၢ်ထံမုၢ်ဖဲနီၣ်ဒွဲၣ်ဂုၢ်ထံမုၢ် ခဲဂုၢ်ထံမုၢ်လီၤမၤကၠီ, အကျီပျီ, ဝဲန့ၣ်ခိၣ်ခံခိၣ်ဒံး, လၢလၢအံၤ, ကိးဖိဘ့ၣ်မ့ၢ်ကဲလၢညါထံကျိ, ထံကျိဒိၣ်လီၤရၣ် တၢ်လၢကဲလၢညါတံၢ်ထါ တံၢ်ထါဝဲ, တံၢ်ထါတၢ်သ့ၣ်နီၣ်, လၢညါတံၢ်ထါမၤဝဲဒ့ခိၣ်ကဲတၢ်သ့ၣ်နီၣ်မး, ရူလဲၣ်, အိၣ်ဒံး, ဝဲဒ့ရူမးကဲ, တၢ်လၢအံၤ, လၢညါအဝဲ, ကၠီဝ့ဒၢး ကၠီဝ့, ကၠီဝ့ဒၢး, ကၠီဝ့လဲၤထီၣ်လၢ ကၠီယွ့လ့ၣ်ဒၢးဘၣ်, လၢညါအံၤ, တၢ်လၢန့ၣ်, ပာ်ဝဲဒ်, မုၣ်ကနီၤ ဝဲမုၣ်ကနီၤ ကၠီဝ့အီၤဒ်ကၠီယွ့လ့ၣ်က့ၤဝဲ, ဆါဒိၣ်ဒိၣ်ပၢ်က့ၤအိၣ်လၢညါဖဲမီၢ်အံၤ လၢလၢထံကျိဒိၣ်လီၤအံၤ, လၢညါ, လၢညါ ညါကၠီရ့မိၢ်ဒီး လၢညါအံၤ, တၢ်မီကျ့ထူၣ် ပနီၣ်ကျဲထူၣ်လီၤမးဒီး, မီကျဲထူၣ်လီၤမးကၠီ မၤတၢ်လၢခီဘံၣ်မး ခီဘံၣ်, ထံဒိၣ်လီၤလံ ခီဘံၣ်လၢ, ပလဲၤဒိးဘၣ်သံလၢက့ဒဲမး, ထီဆီဆီ, အယါ တၢ်လၢဝဲဒီး ပှၤညါက့ၤအိၣ်ကၠီ, သုခံက့ၤက့ၤအိၣ်ဖဲမး, ညါတကွံကျိာ်မးတၢ်လၢ, လၢညါဝဲမၤတကွံကျိာ်, လီၤလၢညါတကွံကျိာ်, လီၤလၢညါဝဲညါလိနီၢ်ဘၣ်တကွံကျိာ်, လူၤခ့ဒီး လူၤခ့ဒီး ထံကျိဒိၣ်လီၤရၣ်, တၢ်လၢညါဝဲညီဒီးအိၣ်စးလဲၣ် ခံဝဲညီဒီးဘၣ်, ဒြီမၤဒ်, ဒိးဘၣ်ထံကျိကဲးကဲး, တၢ်လီၤလၢညါအံၤ တၢ်လီၤလၢညါ, ပှၤဒၢးအိၣ်လၢညါတၢ်ဖျၢၣ်တဖျၢၣ်လီၤလၢညါ, နၢ်ဆံးဒၢးတဖျၢၣ်လီၤအံၤ, ညါ, တံၤလူလူပၢ်အဖိခွါအမါဒၢးတဖျၢၣ်လီၤ, အယဲၢ်မီၢ်လံဘၣ်, ကျဲလံဘၣ်မီၢ်, မ့ၢ်လၢမီၢ်အမိၢ်ဒၢးဘၣ်ဘၣ်လၢအတၢ်ဆၢလၢ်ဘၣ်, အံၤထံကျိအံၤ, တၢ်လီၢ်ဒ်ဘၣ်ကွၢ်နီၣ်ဘၣ်ဘၣ်နာ်က့ တဲယၤမး, တၢ်လီၢ်န့ၣ်, လၢညါ, ယဲ, တံၤ, ကျါထူအၢ, နီၢ်ပိပိ နီၢ်ပိအဖုဒၢးလၢညါန့ၣ်, လၢန့ၣ်တံၤကလီၤဒၢးဘၣ်မးတၢ်လီၢ်, လၢတံၤကလီၤဒၢးဘၣ်, လၢဖးဃဲၤပၢ်ဒၢးဘၣ်အံၤ, လၢညါဖးဃဲၤပၢ်ဒၢးဖဲမီၢ်အံၤ, ဝဲဒ်န့ၣ် ပှၤတအိၣ်လၢၤဘၣ် ခိၣ်လီၤဝဲကၠီလံ, ဖးဃဲၤပၢ်အံၤ, တံၤဖးဃဲၤပၢ်ဒၢးမးထံကျိအံၤ, ဘူးလဲၤထီၣ်ဘူးတုၤလၢက့ဒဲးလံမီၢ်အံၤ, လၢညါဝဲယိၤညါမၤလၢအံၤ, ဆၢနၢ်ဝဲညီလၢလဲၤကီၢ်ချၢကျါဒ် ယိၤညါထံကျိဖိဒ်နီၣ်ဘၣ်ဝဲအံၤလီၤ. ကနီၤအံၤ, တၢ်လီၢ်လၢညါ, အဝဲ, ကၠီဖါတံၢ်ကျိဒၢးအံၤ, နမုၢ်, ညါလၢကၠီထူ ကၠီထူဒၢးအံၤ, ကၠီထူဒၢးမး, လၢန့ၣ်, ဆါဒူဒူ, ကၠီဝ့ဒၢး ကၠီဝ့, တၢ်လီၢ်အံၤ, အဝဲ, လၢညါ, တၢ်ကျါန့ၣ် မိၢ်ပံမိၢ်မိၢ်ပၢ်ဒၢး, အဝဲညါအိၣ်တဂၤ လဲၤဟးကလၢဖုတီတဲ, ကဲတၢ်လီၢ် တၢ်လီၢ်လၢညါ အဝဲကၠီဝ့ဒၢးလီၤ, ကၠီဝ့ဒၢးအိၣ်တဖျဲၣ်မီၢ်အံၤ, ကၠီဝ့ဒၢး ကၠီဝ့ဒၢး တဲဝဲသ့ၣ်လီၢ်ကဲထီထီ တုၤဘူးတုၤလၢ က့ဒဲးလံမီၢ်လၢ, က့ယၤတထူဘၣ်ဒၢးဝဲပာ်လံမီၢ်, တၢ်ဘိန့ၣ်က့ဒဲးကျဲမီၢ်အံၤ, ဆိကမိၣ်ညီလၢအိၣ်မဲာ်ရမူလၢယဲကျါကီၢ်နီၣ်ဘၣ်အံၤလီၤ, ယဒိးဘၣ်ယဲအီၤဒ်နမီၢ်အံၤ, အကဲအလီၤဆီကဲမီၢ်, တၢ်လီၢ်ကျဲခဲကၠီလံ ခဲကၠီလံ လၢညါဒိးဝဲဘျုးညါ ကွၢ်နီၣ်တသ့ၣ်ညါနီၣ်လၢၤဘၣ်, လၢနပာ်ဝဲဒၣ်ကဲကိာ်ဖိမီၢ် ကိာ်ဖိလၢညါဘ့ၣ်န့ၣ်, ကဲကိာ်ဖိမီၢ်အံၤ, ဒီးက့ၤလီၤဒိးယၤသုကလၢ, ထံကလီၤဒၢးလၢနပာ်နီၤ, ဘၣ်က့ၤကျဲကလၢနပာ်, က့ၤကျဲသ့ဝဲလဲၣ်, ဆ့ၣ်နီၤတၢ်လီၢ်န့ၣ်, လၢညါမနုၤဒၢးလဲၣ်, အညီဒၢးလၢညါဖဲဘျုးညါ အဝဲလၢညါ, ကၠီခိၣ်ဒံးအပၢ်ဒၢးဖဲလီၤဂာ်, မ့ၢ်ယၤမ့ၢ်ဘၣ်လၢနတီၤ, တၢ်လီၢ်န့ၣ်လၢညါန့ၣ်, အဝဲနီၢ်ပၢ်ဘံၣ်အနီၢ်ကဒိ, သ့ၣ်ညါလၢ ကွဲးကဘီမုၢ်ဒၢး မ့ၢ်ကွဲးဘီမုၢ်ဒၢးလၢညါတလိၣ်, ကွဲးဘီမုၢ်ဒၢး, ပှၤထံဒိၣ်လီၤနဲလၢကပံာ်လီၤအံၤ, ဒိၣ်ရၣ်အံၤ, ခဲန့ၣ် ပကလဲၤထီၣ်တုၤလၢ အဝဲထံကၠၤထံထူဖးဒၢးအံၤ, ဘၣ်ဆၣ်ယဲ, အလိၣ်ဒ်ပှၤနီၣ်ဘၣ်ဒံး, အဝဲဖဲအဝဲထံတမၢၢ်ပှၤတီတၢ်လၢမိၢ်ထံတမၢၢ်လိၤအံၤ, ထံတမၢၢ်လိၤအံၤ ကဲယဲၢ်ရၣ်အံၤ တၢ်လၢမိၢ်တၢ်လၢမိၢ်, ပလဲၤဒိပၠးသုတၢ်လၢမိၢ်မး, တၢ်လၢမိၢ်တၢ်လၢမိၢ် ထံ, အဝဲ, ယက့ၤဖးဒၢး, ပှၤမၤတၢ်လၢမိၢ်ဖိ, တၢ်လၢမိၢ်ဖျီဖျီ, ကဲ, ကၠီဝဲမၤကွၢ်က့ၤတၢ်လၢမိၢ်မး, တၢ်လၢမိၢ်လီၤတဲာ်လၢထံခံဒၣ်, ပှၤအိၣ်လၢဘဲကျိၤကျါတကျၢတၢ်လၢမိၢ်ဘၣ် ပှၤအိၣ်လၢဘဲကျိၤကျါတကျၢတၢ်လၢမိၢ်ဘၣ်, တၢ်လၢမိၢ်ဘၣ်ကျၢလၢမဲရမူကျါလီၤ, အတၢ်လဲၤယူၤထံမး အတၢ်လဲၤ အလီၤတဲာ်န့ၣ်, အလီၤတဲာ်အီၤ, အလီၤတဲာ်ဧါ, အသးဃ့လီၤက့ၤဝဲန့ၣ်, ထံဃီန့ၣ်ဝဲလၢထံမုၢ်ဒိၣ်ဒ်ဖျိးလီၤ, ကဲလၢက့ဒဲမး က့ဒဲသ့ၣ်ဖူပှၤတီထံလၢညါယဲၢ်, ကဲလၢထံဖဲညါ ကွဲးညီမိၢ်ကွံန့ၣ် ကိးဝဲဒၣ်ကွဲးညီမိၢ်ကွံ ကွဲးညီမိၢ်ကွံအဝဲလၢမး, ဖဲအံၤ ထံယဲၢ်ဒံးထူပၢ်ဒၢးဝဲမးအံၤ, အဝဲနီၢ်မံ တၢ်ဖး တၢ်ဖးမိၢ်ဒၢးအံၤ, တၢ်ဖးမိၢ်ဒၢး, အိၣ်ဒ့ၣ် တၢ်ဘီခံဂၤလီၤ, အိၣ်ဘျီလဲၤခီဖျိကၠီ, အိၣ်ဒ့ၣ် အိၣ်ဒ့ၣ်လီၢ်ဆံး, အဝၤတဂၤ, ကဲနီၤ ခဲဒီး ထံဒိၣ်လီၤရၣ်အံၤ, ကွၢ်အံၤ, ကွၢ်ဒ့ၣ် လၢညါ တၢ်စူၤတနံၤလီၤနီၤ နဲနဲလံ, တၢ်မ့ၢ်စူၤဒီနံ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 ၤ ကွၢ်ဘိၣ်လဲၣ်, နီၤ ကၠီဂၤ လဲၤ ယူၤတၢ်လၢမိၢ်မး, တၢ်လၢမိၢ်လီၤတဲာ်မး, တၢ်လၢမိၢ်ဆ့ၣ်နီၤကလၤမး တၢ်လၢမိၢ် ဒိးယၤသုလၢက့ဒဲကဲး, ပာ်လၢလၢညါထံတီ, ထံတီလိၣ်မး ထံတီ ထံတီ, ဒိးယၤလၢက့ဒဲး, ထံယၤဒံးထူမိၢ်ဒၢး, တၢ်ဖးဒၢး တၢ်ဖးမိၢ်ဒၢး, တၢ်ဖးမိၢ်ဒၢးမး, ဖးမိၢ်ဒၢး လၢညါအံၤ တၢ်ပာ်တၢ်လိၣ်န့ၣ် လၢညါမနုၤလဲၣ်, တၢ်န့ၣ်မိၢ်ဒၢးကိးတဘၣ်လၢၤ, ဂီၤစၢ်ထံဒိၣ်လီၤ, မနုၤလံဘိလဲၣ် မနုၤလံဘိလဲၣ်, ပီၢ်ဘိဧါ, လဲၣ်နပီၢ်ဘိဧါ, ဂီၤစၢ်လၢညါပအီလၢထံဒၣ်, ကိးညါလံဒီး ပှၤတီဝဲမး လၢညါပှၤတီဝဲ, ဂီၤစၢ်လၢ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 , ထံဒိၣ်လီၤထံထီၣ်တုၤလၢလံ, မၤဘူးရ့, ပဖုသ့ၣ်နာ်က့ပဒိတၢ်မိၢ်, ဒိတၢ်မိၢ်မးအံၤ, က့ဒဲးအီၤလၢန့ၣ် လဲၤထီၣ်တဘိလၢၤဘၣ်, က့ဒဲးအီၤလၢန့ၣ် ဂီၤစၢ်မး ဒီးလၢဟဲကွံကွံမး ပဟဲအီလၢထံလၢညါဖိသၣ်ကွံကွံ, ပဟဲယိညါကိၣ်တ့သ့ၣ် ဟဲယိညါဖဲမးအံၤ, ကွံထံမုၢ်အိၣ်ဒံးအပူၤခိၣ်ခိၣ်လီၤ, နီၢ်ဘၣ်ဒံးအသးအံၤဒံး အလီၢ်ကျဲကျဲ, လၢညါက့ဒဲးကွံမးအံၤ, က့ဒဲးကွံ က့ဒဲးကွံ နီၢ်ဘၣ်လံ နီၢ်ဘၣ်လံ, အဝဲကၠီၤခါ ကၠီၤခါမိၢ်ဒၢး ကၠီၤခါမိၢ်ဒၢး, ခဲကၠီလံဒီးတကျဲ, ဘၣ်ငွံခဲပက့ၤလီၤလီၤနီၤ, ပက့ၤကလီၤ ပကဒိပၠးသု တၢ်လီၢ်ကျဲတီတီ, ဒိပၠးသုဝဲတၢ်ထီၣ်သးလီၤမး, လၢန့ၣ်လၢညါ တံကျိၣ်ဒၢး တံကျိၣ် တံကျိၣ်တၢ်လီၢ်မး တံကျိၣ်ဒၢးလီၢ်မးလၢ, ခဲပသူဝဲဒၣ်ကၠီလံ ခဲကၠီ, သူဝဲဒၣ်မနုၤလဲၣ်, တၢ်ကျဲ တကၠီမ့ၢ်ဘၣ်, ပီၣ် ပီၣ်နၢခိၣ် ပီၣ်ကၢခိၣ်, က့ၤလီၤလံ က့ၤလီၤလံ က့ၤလီၤလံ, တၢ်ဖးမိၢ်ဒၢးန့ၣ်, အိၣ်ဒီး ဖံသးပှၢ် ဖံသးပှၢ်ကလီၤ, ကၠီဖိ ကၠီဖိ ဟဲမၤတၢ်လၢမိၢ်ကၠီဖိ, တၢ်ပှဲၤဟံၣ်ဂၤဒၣ်လဲာ်မိၢ်လံ ကွၢ်လံဘျးဒၢ, ဟါ, ကွၢ်လံဘျးဒၢ. ယီၤလံ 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 တၢ်လ့မိၢ်မးအံၤ, ဘဲကျိးတနီၤတဲဝဲသးသ့ၣ်ညါတၢ်လ့မိၢ်မးအံၤ, တၢ်လ့မိၢ်အံၤ, ယမ့ၢ်တဲဖိကိးလၢဘဲကျိး တၢ်လ့မိၢ်သးထံၣ်ဘၣ်နုာ်လီၤ, အဝဲသ့ၣ်မ့ၢ်အိၣ်ဟဲလၢဝ့ၢ်ပူၤဝဲဒီးထံၣ်ဘၣ်တၢ်လ့မိၢ်ဘၣ်, ပဝဲဘၣ်သုတၢ်လ့မိၢ်ဘၣ်. ဒီးပၠးန့ၢ်ဝဲကီၢ်ချၢတၢ်ဂီၤမူဧါ, ကဲ, ယီၤတၢ်လ့မိၢ်ဘၣ်, ကဲဘၣ်ဆၢဝဲတီၤလၢပှၤဟံၣ်ဝဲတၢ်လ့မိၢ်ဘၣ်, ပှၤ, မ့ၢ်ရၤမိၢ်တၢ်အိၣ်သးဒီးဘၣ်အီၤ, ဖးနၤညါ အန့ၣ်ဂီၤလံ ယီၤတၢ်လ့မိၢ်ဖျၢၣ်တဂၤလီၤအံၤ, အကျါဂံၢ်ဆူၣ်ရၣ်နဆိကမိၣ်ကံန့ၣ်, မ့ၢ်ရၤမိၢ်ဖိန့ၣ်, အီၤလၢမ့ၢ်ရၤမိၢ်န့ၣ် corona ကဲဒိယၤသုထံၣ်ဒိၣ်လီၤပှဲၤလီၤနီၤ, ကဲအိၣ်ဆူၣ်အိၣ်ချ့, ယွၤဆိၣ်ဂ့ၤကိးဂၤဒဲးတၢ်ဘျုး, မ်ယွၤဆိၣ်ဂ့ၤသုကိးဂၤဒဲး သုကွၢ်တၢ်မူန့ၣ်, ဟဲတုၤလၢလံ, နဘု နဘုဒီးအမိၢ်ကလဲၤဖဲလဲၣ်အံၤ, စဲဘၣ်တူၢ်ဒံးလၢအံၤ, ညါတူၢ်ဒံးမၤသးလၢဖဲလဲၣ်အံၤ, ဝဲဃု, လဲၤမံတံၢ်ဧါ, အလဲၤလၢပှၤဖျီသးနီၤ, တူၢ်ဒံးမိၢ်လဲၤလံ ခဲန့ၣ် ပကလဲၤဒိပၠးဝဲဒၣ် ထံကျိလၢ အဝဲ နီၢ်တလၢပၢ်ဒဲးလၢညါလွံၢ်, ဒဲးလီၤလွံၢ်, အသူဝဲဒၣ်လံ လၢညါသးတၢ်မူမူဒၢးဘၣ်လၢ အနီၢ်ဝဲလၢပၢ်ကၠိအိၣ်က့ၤ ညါကၠီၣ်ဘိ ကၠီၣ်ကူပၢ်ကၠီၣ်ဘိယဲ ကၠီၣ်ကူအပၢ်ဒၢးယဲ ကၠီၣ်ဘိခဲဘံလၢမုၢ်တၢ်ဘိလီၤ ပဒိပၠးသုလၢ အဝဲ တၢ်လ့မိၢ်သ့နီၤ တၢ်လ့မိၢ်လၢညါ နီၢ်တလၢပၢ်မၤတၢ်လ့မိၢ်လီၤ ကျဲဖိမး လၢန့ၣ်ပှၤလဲၤထီၣ်လၢထံလီၤဆူဘၣ်မးအံၤ တၢ်လီၢ်ယဲဒိပၠးသု လီၤပှီၢ်ကၠီဒီးဝ့ၢ် အိၣ် အိၣ် ကလး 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 တၢ်သ့ကၢ်လီၤ အိၣ် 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 သ့ကၢ်လီၤ သ့ကၢ်လီၤ တၢ်လ့မိၢ်ဟးဂီၤကၠီ တၢ်လ့မိၢ်ဟးဂီၤကၠီအံၤ လၢညါနီၢ်တလၢပၢ်မၤတၢ်လ့မိၢ်မးအံၤ ငါသးတၢ်လ့မိၢ်ကျါယဟးဖျိးကၠီ နီၢ်တလၢပၢ်တၢ်လ့မိၢ် ကလးကဲ ကလး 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 ကဲ ဟဲကွၢ်နီတဘျီဒီး ဟဲကွၢ်ခဲဒီး ကလးကၠီဒီး ယဲတုၤအဖးယံာ်လံ ကလး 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 ဆိကမိၣ်မူကီၢ်သ့ၣ်နီၣ်ဝဲဒံးအသး ပလဲၤဒိးနဲၣ်ပၠးလၢ ညါတံၢ်ကၠီမုၢ်ပၢ်သူဝဲဒၣ် အဝဲ နၤလဲၣ် တမံၤဒ်န့ၣ် သးမုၢ်စု သးမုၢ်စု သးမုၢ်စုကၠိတခိၣ်ယဲ ဘၣ်ဆၣ်ထံကျိထံအီၣ်လီၤ တၢ်လၢကျိ ညါတၢ်လ့မိၢ် ထံအီၣ်လၢထံဖဲအီၣ်လၢထံဖဲမးဖိသၣ်ခါ နီၣ်ဘၣ်လီၤဆိ တၢ်လၢဘၣ်လဲၤထီၣ်လၢထံလီၤဆူဘၣ်မးနာ်က့န့ၣ် တံၢ်ကၠီမုၢ်ပၢ်သူဝဲဒၣ် တၢ်လၢညါ သးမုၢ်စု သးမုၢ်စု သးမုၢ်စုအထူအထူမးအံၤ အိၣ်ဒံး တမီၢ်ဒံးဘၣ် တထံၣ်အသးဝဲ မ့ၢ်သးအိၣ်ယၤယၤတဘၣ် သးမုၢ်စုခိၣ်မးအံၤ တမီၢ်လံဘၣ် အိၣ်ဒံးလီၤ ထံဒိလၢဒိးန့ၣ်တဖျိးဘၣ် လၢပှၤလဲၤထီၣ်လၢထံလီၤဆူဘၣ် ဆိကမိၣ်နီၣ်ဘၣ်ဝဲဒ် လၢထံလီၤဆူဘၣ်အံၤ လၢနမၤထံလီၤဆူဘၣ်လဲၤထီၣ်ကျဲလံ နီၢ်တၢ်ဘျုးတၢ်ဖှိၣ် စံးဘျုးကိးဂၤဒဲး ယွၤဆိၣ်ဂ့ၤ ကိးဂၤဒဲးတက့ၢ်. မ်သုကီၢ်တၢ်မုၢ်ကျၢ် မ်ယွၤဆိၣ်ဂ့ၤသု မ်ယွၤလဲၤတၢ်သုကိးဂၤဒဲးတက့ၢ်. တၢ်ဘျုး.